ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲး, စံးဘျုးက့ၤကစၢ်ယွၤအဘျုးအဖှိၣ် လၢတနံၤညါအံၤ န့ၢ်ဘၣ်ဒီးတၢ်ခွဲးတၢ်ယာ် တၢ်ဆၢကတီၢ်အသီတနံၤ လၢကစၢ်ယွၤအတၢ်အဲၣ်, လၢကစၢ်ယွၤအဘျုးအဖှိၣ်, မ့တမ့ၢ်လၢကစၢ်ယွၤအတၢ်အဲၣ် မ့တမ့ၢ်လၢကစၢ်ယွၤအဘျုးအဖှိၣ်ဘၣ်န့ၣ် ပှၤသံကိးမုၢ်နံၤဒဲးလီၤ. ပပာ်လၢပှၤသံအကျါလံ. တနံၤဒီးတနံၤန့ၣ် ပှၤသးသမူဟးထီၣ်ဝဲဒီဒူၣ် နၤဒီးယၤတပာ်ဒံးဘၣ် ဒီပုၢ်ဝဲၢ်. ပဘၣ်စံးဘျုးကစၢ်ယွၤ လၢကစၢ်ယွၤဟ့ၣ်ပှၤတၢ်ဆၢကတီၢ် လၢပကမၤလၤကပီၤ, ကစၢ်ယွၤဟ့ၣ်ပှၤတၢ်ဆၢကတီၢ်လၢ ပကကဲဘျုးဒံးလၢပှၤအါဂၤအဂီၢ်, အဘူးကတၢၢ် ပကကဲဘျုးဒံးလၢပဟံၣ်ဖိဃီဖိအဂီၢ်, ဒီပုၢ်ဝဲၢ်, တနံၤညါအံၤ မ့ၢ်မုၢ်နံၤလၢအဂ့ၤ, မုၢ်နံၤလၢအဘၣ်ဆိၣ်ဂ့ၤ လၢနၤဒီးယၤပမူဘၣ်ဒံး, ပမူဘၣ်ဒံးတနံၤညါအံၤန့ၣ် မ့ၢ်တၢ်သးခုဖးဒိၣ်, မ့ၢ်တၢ်ဆိၣ်ဂ့ၤဆိၣ်ဝါဖးဒိၣ် လၢပကမၤလၤကပီၤဘၣ်ကစၢ်ယွၤဒံး. ဒီပုၢ်ဝဲၢ် တနံၤညါအံၤ ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါနၤလၢ စံးဘျုးကစၢ်ယွၤ, တၢ်လၢကစၢ်ယွၤဟ့ၣ်နၤသ့ၣ်တဖၣ်န့ၣ် စံးဘျုးက့ၤကစၢ်ယွၤ. ပကကွၢ်လံာ်စီဆှံဖဲ ဧ့ၤဘြံၤအဆၢဒိၣ် 3 အဆၢဖိ 4 န့ၣ်, အဂ့ၢ်ဒ်အံၤ, ကယဲၢ်ဟံၣ်ခဲလၢာ်န့ၣ် ပှၤဒုးကဲထီၣ်ဝဲတဂၤဂၤလီၤ. မ့မ့ၢ်ပှၤလၢအဒုးကဲထီၣ်တၢ်ခဲလၢာ်တဂၤန့ၣ် မ့ၢ်ယွၤလီၤ. ဟံၣ်ခဲလၢာ် လံာ်စီဆှံတဲဒၣ် ပှၤလၢအဒုးကဲထီၣ်ဝဲန့ၣ် မ့ၢ်ဒၣ်ကစၢ်ယွၤလီၤ. ပမ့ၢ်ကွၢ်လၢကစၢ်ယွၤတ့လီၤဝဲ စီၤအၤဒၣ်အခါန့ၣ်, ကစၢ်ယွၤတ့လီၤဝဲဒၣ် စီၤအၤဒၣ်အခါန့ၣ် ကွၢ်ဒၣ်လၢ အဝဲအိၣ်တဂၤလီၤန့ၣ် တကြၢးဘၣ်. အဝဲအိၣ်တဂၤလီၤန့ၣ် အဝဲလိၣ်ဘၣ်စ့ၢ်ကီးတၢ်မၤစၢၤ. အဃိန့ၣ် ကစၢ်ယွၤမၤမံသပ့ၤစီၤအၤဒၣ်လီၤဒ်န့ၣ် ထဲးထီၣ်ဂိၤဘ့ၣ်ဃံတဘ့ၣ်ဒီး တ့ထီၣ်ဝဲလၢပိာ်မုၣ်တဂၤ နီၢ်အ့အု လၢကကဲထီၣ်တၢ်မၤစၢၤလၢအဂီၢ်. တုၤလၢခံအဝဲသ့ၣ်တဒိကနၣ်ကစၢ်ယွၤအကလုၢ်ဘၣ်လီၤ. အဝဲသ့ၣ်ဟးထီၣ် အဝဲသ့ၣ်အိၣ်ဒီးဟံၣ်ဖိဃီဖိ. အဃိန့ၣ် တၢ်ခဲလၢာ်န့ၣ် ကစၢ်ယွၤဒုးအိၣ်ထီၣ်ဝဲလီၤ. ဟံၣ်ခဲလၢာ်န့ၣ် ကစၢ်ယွၤဒုးအိၣ်ထီၣ်ဝဲလီၤ. တၢ်အဲၣ်တၢ်ကွံန့ၣ် ကစၢ်ယွၤဒုးအိၣ်ထီၣ်ဝဲလီၤ. တမ့ၢ်ပှၤဟီၣ်ခိၣ်ဖိဒုးအိၣ်ထီၣ်ဘၣ်. ဒီးပကကွၢ်ဒီးလံာ်စီဆှံအသီတဆၢန့ၣ် ကတိၤဒိအဆၢဒိၣ် 18 အဆၢဖိ 20 န့ၣ် တဲဒၣ်လၢ ပှၤလၢအန့ၢ်မါတဂၤန့ၣ် န့ၢ်ဘၣ်တၢ်ဂ့ၤတမံၤဒီး ဘၣ်ဘျုးဘၣ်ဖှိၣ်လၢယွၤလီၤ. ပန့ၢ်ပမါတဂၤန့ၣ် မ့ၢ်ပန့ၢ်တၢ်ဂ့ၤတမံၤ လံာ်စီဆှံတဲဝဲဒၣ်. လံာ်စီဆှံတဲဒၣ်န့ၣ် ဘၣ်လီၤ ဒီပုၢ်ဝဲၢ်, ပမါန့ၣ် မ့ၢ်တၢ်အဂ့ၤတမံၤ ဘၣ်မနုၤလဲၣ်, တၢ်လၢမါတဂၤန့ၣ် အအိၣ်လၢဟံၣ်န့ၣ် အဘၣ်မၤတၢ်ဒီဒူၣ်ညါဟံၣ်ဖိဃီဖိန့ၣ် မၤန့ၢ်ဖိဂီၢ်လံၤဂီၢ်, လဲၤဆှၢဖိလၢကၠိ, လဲၤပိာ်ကၠိဖိ, ဖီၣ်န့ၢ်ဖိမ့ၤ, ဒုးအီၣ်ဖိမ့ၤ, ဒုးအီလုၢ်ဖိထံ, လဲၤန့ၢ်ဖိဒဲဖၢၣ်, ဒုးမံဖိ, ပဝဲဒၣ်ပကဲပိာ်ခွါပၢ်သးစၢ်သ့ၣ်တဖၣ်န့ၣ် အိၣ်ပလဲၤမၤတၢ်မၤဒီးပဟးက့ၤ, တဘျီတခီၣ်န့ၣ် ပဟးက့ၤတဲပဖိပမါလၢ သုအိၣ်လၢဟံၣ်ဒီးသုအီၣ်, သုမံလဲၤဆှၢဒီးသုတဖံးတမၤဝဲ ပဘၣ်မၤလီၤဘှံးလီၤတီၤ, အန့ၣ်ခီဒုး ပမ့ၢ်တဲပဖိပမါညါန့ၣ် ဒ်သိးပစံၣ်ညီၣ်လီၤပကစၢ်သးလီၤ. ပမါန့ၣ် အတၢ်ဂ့ၤအိၣ်ဒီဒူၣ်လီၤ. အဒိနအိၣ်ဝဲလၢဟံၣ်, ဒ်သိး နဘၣ်လဲၤဆှၢနဖိလၢကၠိယ့, လဲၤပိာ်ကၠိယ့, ဝံၤဘျီဒ်န့ၣ် ဖီၣ်န့ၢ်ဖိမ့ၤ, ဒုးအီၣ်ဖိမ့ၤ, လဲၤန့ၢ်ဖိဒဲဖၢၣ်, ဒုးအီလုၢ်ဖိထံ, နမၤဝဲအစှၤကတၢၢ် 5 နံၣ်န့ၣ် နမၤတပ့ၢ်လၢၤဘၣ်. မ့မ့ၢ်လၢပမါန့ၣ် အမၤဝဲပ့ၤ, မၤဝဲကိးဆၢကတီၢ်ဒဲး, အဂ့ၤကိးဆၢကတီၢ်ဒဲး, ပမါန့ၣ်မ့ၢ်တၢ်အဂ့ၤလၢပဂီၢ်လီၤ. အဒိပတၢ်အိၣ်မူန့ၣ် ပမ့ၢ်အီပယၤတၢ်မူၤတၢ်ဘှီးန့ၣ် ပဟးက့ၤတဲပဖိပမါ လၢပမါန့ၣ် ကၢၣ်တမၤတၢ်နီတမံၤဘၣ်. န့ၣ်ခီဒုး ပမါအိၣ်လၢဟံၣ်န့ၣ် ပမါအိၣ်ဘှံးမးတကျၢၤဘၣ်. ပမါဘၣ်ဟ့ၣ်လီၤသးလဲၤလိၤ, တဘျီတခီၣ်လီၤဘှံးန့ၣ် မၤန့ၢ်ဆူၣ်က့ၤလီၤ တၢ်လၢပှၤပိာ်မုၣ်န့ၣ်. အဃိန့ၣ် လံာ်စီဆှံတဲဒၣ်လၢ တၢ်လၢသုန့ၢ်သုမါတဂၤန့ၣ် မ့ၢ်သုန့ၢ်ဘၣ်တၢ်ဂ့ၤတမံၤလီၤ. အဝဲန့ၣ် ကစၢ်ယွၤကလုၢ်ကထါတဲဝဲဒၣ်လီၤ ဒီပုၢ်ဝဲၢ်, ဒီးဘၣ်ဘျုးဘၣ်ဖှိၣ်လၢယွၤလီၤ. ဒီးပဘၣ်ဘျုးဘၣ်ဖှိၣ်လၢကစၢ်ယွၤလီၤ. ပန့ၢ်ပမါန့ၣ် ကဲထီၣ်တၢ်မၤစၢၤလၢပဂီၢ်တကးဘၣ်န့ၣ်, နမ့ၢ်ဘၣ်တၢ်ကီတၢ်ခဲန့ၣ် ပှၤလၢအကလူၤနၤန့ၣ် အိၣ်နမါလီၤ. ပှၤဃၣ်ဃၢၤတလူၤနၤဘၣ် ဒီပုၢ်ဝဲၢ်. အဃိန့ၣ် ပမါန့ၣ်မ့ၢ် ပန့ၢ်, ပမ့ၢ်န့ၢ်ဘၣ်ပမါတဂၤန့ၣ် ဒ်သိးပန့ၢ်ဘၣ်တၢ်ဂ့ၤတမံၤလီၤ. လံာ်စီဆှံတဲဒၣ်လၢတၢ်မ့ၢ်တၢ်တီလီၤ. ဒီးပမ့ၢ်ကွၢ်လၢ စံးထီၣ်ပတြၢၤ 127 အဆၢဖိ 3 ဒီးတဲဒၣ်လၢ ကွၢ်ကွၢ်, ပဖိပလံၤန့ၣ် ပမ့ၢ်တၢ်န့ၢ်သါလၢယွၤလီၤ. ဒီးပှၤဒၢလီၢ်အတၤသၣ်န့ၣ် မ့ၢ်တၢ်အဘူးအလဲ. ပမ့ၢ်ကွၢ်ကဒါလၢပဖိတပၤအီၤဒီး တဲလံာ်စီဆှံတဲဒၣ်မ့ၢ်တၢ်န့ၢ်သါလၢဟဲလၢယွၤ. ပန့ၢ်ပမါတဂၤန့ၣ် ပန့ၢ်ဘၣ်တၢ်ဂ့ၤတမံၤလၢစဲး. မ့မ့ၢ်လၢပဖိပလံၤ ပတၢ်န့ၢ်သါဟဲလၢယွၤ, ကစၢ်ယွၤဟ့ၣ်ပှၤပဖိ, ကစၢ်ယွၤဟ့ၣ်ပှၤပမါ တဘျီတခီၣ်န့ၣ် ပတၢ်အိၣ်မူပူၤ ပမ့ၢ်ဟ့ၣ်မူကီၤလံၢ်အလီၢ်လၢပအီတၢ်မူၤတၢ်ဘှီးမ့ၢ်ဂ့ၤ, ပမ့ၢ်တၢ်သူၣ်ဒိၣ်သးဒိၣ်မ့ၢ်အိၣ်တပှၤန့ၣ် ပဟဲက့ၤဆိၣ်ပမါပတဲပမါ, အဝဲန့ၣ် မ့ၢ်ဒၣ်ပစံၣ်ညီၣ်လီၤပကစၢ်သးလီၤ. ပမါဒီးပဖိန့ၣ် ကစၢ်ယွၤအကလုၢ်ကထါတဲဒၣ်လၢ နန့ၢ်ဘၣ်တၢ်အဂ့ၤတမံၤလံ နန့ၢ်ဘၣ်နမါန့ၣ် နဖိအီၤလဲၣ်န့ၣ် မ့ၢ်အတၢ်န့ၢ်သါဟဲလၢယွၤ, ကစၢ်ယွၤဟ့ၣ်ပှၤ ပဖိပလံၤန့ၣ် မ့ၢ်ကစၢ်ယွၤဟ့ၣ်ပှၤလီၤ တဲဒၣ်. ပကွၢ်လံာ်စီဆှံအသီတဆၢဖဲ ကတိၤဒိ ဆၢဒိၣ် 18 ဆၢဖိ 20 တဲဒၣ်, ပှၤကညီကဘျဲအီၣ်လၢအထးခိၣ်အတၤသၣ်လီၤ, ကပှဲၤဒီးအပျုၤအတၢ်အါထီၣ်လီၤ. အဃိန့ၣ် ပထးခိၣ်န့ၣ် တဘျီတခီၣ်န့ၣ် ပကတိၤဘၣ်ပဖိ, ပကတိၤကမၣ်ပမါ, ပတဲဆါဘၣ်ပဖိ, ပတဲဆါဘၣ်ပမါ, အနီၢ်ကီၢ်န့ၣ် ပတဘၣ်ကြၢးလၢပကတဲဆါပဖိပမါအလီၢ်တအိၣ်လၢၤဘၣ်. ပဖိန့ၣ် ဟဲလၢကစၢ်ယွၤအိၣ် ပမ့ၢ်တဲဆါပဖိန့ၣ် ဒ်သိးပတဲဆါပှၤလၢအတ့လီၤပဖိဂၤန့ၣ်လီၤ. ပမ့ၢ်တဲဆါပဖိန့ၣ် ဒ်သိးပတဲဆါကစၢ်ယွၤ, ပမ့ၢ်တဲဆါပမါန့ၣ် ဒ်သိးပတဲဆါကစၢ်ယွၤလီၤ. အဝဲန့ၣ်မ့ၢ်ဒၣ်ကစၢ်ယွၤစုတၢ်ဘၣ်တ့, ပဝဲဒၣ်စ့ၢ်ကီးန့ၣ် မ့ၢ်ဒၣ်ကစၢ်ယွၤစုတၢ်ဘၣ်တ့လီၤ. အဃိန့ၣ် လံာ်စီဆှံတဲဒၣ် ပှၤကညီန့ၣ် ကဘျဲအီၤလၢအထးခိၣ်အတၤသၣ်လီၤ, ကပှဲၤဝဲဒီးအပျုၤအတၢ်အါထီၣ်လီၤ. အဃိန့ၣ် ပဖိပမါန့ၣ် ဒီပုၢ်ဝဲၢ် ပဘၣ်ဆိၣ်ဂ့ၤအီၤ, ဆိၣ်ဂ့ၤနဖိအတၢ်ထီၣ်ကၠိ, ခါဆူညါကမ့ၢ်ပှၤလုၢ်ဒိၣ်ပှ့ၤဒိၣ်, ခါဆူညါကမ့ၢ်ပှၤလၢအမၤတၢ်လၢကစၢ်ယွၤအဂီၢ်, ခါဆူညါန့ၣ် ကကဲထီၣ်တၢ်မၤစၢၤလၢ ပှၤလၢအခိၣ်ဃၢၤအဂီၢ်ဒီးမိၢ်ပၢ်အဂီၢ်, ဆိၣ်ဂ့ၤနဖိ, နဖိအနီၢ်ဒိၣ်ဂ့ၤနီၢ်ဆံးဂ့ၤ နဆိၣ်ဂ့ၤအီၤလၢကစၢ်ယ့ၣ်ၡူးခရံာ်မံၤန့ၣ်, ဆိၣ်ဂ့ၤနမါစ့ၢ်ကီး, ဟ့ၣ်ဆိၣ်ဂ့ၤအီၤလၢ မိၢ်တဂၤအံၤ ကအိၣ်လၢဟံၣ်ဒီးကအိၣ်ဒီးတၢ်ဂံၢ်တၢ်ဘါ ဘါထုကဖၣ်န့ၢ်တၢ်လၢနမါအဂီၢ်. အလံာ်စီဆှံတဲလၢပှၤပိာ်ခွါန့ၣ် ကဘၣ်ယိၤထီၣ်အစု ဒီးဃ့ဘါထုကဖၣ်လၢတၢ်လီၢ်လၢကိးပူၤဒဲး, ဃ့ဘါထုကဖၣ်န့ၢ်ဟံၣ်ဖိဃီဖိအဂီၢ် နဖိနမါအဂီၢ် ဒီပုၢ်ဝဲၢ်. နမ့ၢ်ကတိၤ, လံာ်စီဆှံတဲန့ၣ် ပှၤကညီန့ၣ်ကဘျဲအီၣ်ထးခိၣ်တၤသၣ်, နမ့ၢ်ဆိၣ်ဂ့ၤနမါန့ၣ် နမါဘၣ်ဆိၣ်ဂ့ၤ, နမ့ၢ်ဆိၣ်ဂ့ၤနဖိန့ၣ် နဘၣ်ဆိၣ်ဂ့ၤ, နမ့ၢ်ဆိၣ်ဂ့ၤနဟံၣ်ဖိဃီဖိန့ၣ် နဟံၣ်ဖိဃီဖိဘၣ်ဆိၣ်ဂ့ၤ, နမ့ၢ်ဆိၣ်ဂ့ၤပှၤလၢနဃၢၤဒီးပှၤဂၤဘၣ်ဆိၣ်ဂ့ၤ, နမ့ၢ်ဆိၣ်ဂ့ၤ နမိၢ်နပၢ်ဒီးနမိၢ်နပၢ်ဘၣ်ဆိၣ်ဂ့ၤ. လံာ်စီဆှံတဲဒၣ်လၢ ယူးယီၣ်နမိၢ်နပၢ်တက့ၢ်, အဝဲန့ၣ်နမုၢ်နံၤန့ၣ်ကလဲၤထီၣ်လဲၤထီ. ဘၣ်ဆၣ်န့ၣ် နဖိနမါသ့ၣ်န့ၣ် နကဘၣ်ယူးယီၣ်ပာ်ကဲအီၤလီၤ ဒီပုၢ်ဝဲၢ်. တဘျီတခီၣ်န့ၣ် ပတဲကမၣ်ပဖိပမါ, ဘၣ်ဆၣ်န့ၣ် ပမါန့ၣ် အပျၢ်န့ၢ်ပတၢ်ကမၣ်လီၤ, ပဖိန့ၣ် အတကျၢၤ. အဃိန့ၣ် ပတၢ်အိၣ်မူန့ၣ် ပန့ၢ်ဘၣ်ပဖိဒီးပမါန့ၣ် အကဲတၢ်န့ၢ်သါဟဲလၢကစၢ်ယွၤအအိၣ်, ပမါန့ၣ် ပန့ၢ်ဘၣ်န့ၣ် ပန့ၢ်ဘၣ်တၢ်ဂ့ၤတမံၤ, ပမ့ၢ်ဆိၣ်ဂ့ၤပမါန့ၣ် တဲဒၣ်ပထးခိၣ်န့ၣ်ကပှဲၤဒီး ကဘျဲပှၤကညီန့ၣ် ကဘျဲအီၤလၢအထးခိၣ်အတၤသၣ်. ပမ့ၢ်ဆိၣ်ဂ့ၤပမါ, ပဆိၣ်ဂ့ၤယမါရၤအံၤ ကကဲထီၣ်ပှၤကၢန့ၣ်လီၤ, ယဖိရၤကကဲထီၣ်ပှၤကူၣ်ဘၣ်ကူၣ်သ့ယဲလီၤ, မုၢ်တနံၤန့ၣ်ကဲထီၣ်ယဲန့ၣ်, မုၢ်တနံၤန့ၣ်အကဲထီၣ်လီၤ. အဝဲန့ၣ်နဆိၣ်ဂ့ၤ, ဒ်သိးနကတိၤထီၣ်တၢ်အသိးန့ၣ် အဝဲန့ၣ် နကအီၣ်ဘၣ်က့ၤအတၤသၣ်အဝဲန့ၣ်လီၤ. တဲဒၣ်ကပှဲၤဒီးအပျုၤတၢ်အါထီၣ်, ဒ်သိးနဆိၣ်ဂ့ၤနဖိအသိး နမုၢ်လၢ်လၢကကဲထီၣ်ကန့ၣ် မုၢ်တနံၤန့ၣ် အကကဲထီၣ်ယဲန့ၣ်လီၤ. ဒ်သိးနအဲၣ်ဒိးလၢနဟံၣ်ဖိဃီဖိ ကအိၣ်ဒီးတၢ်အဲၣ်တၢ်ကွံန့ၣ် လၢကစၢ်ယ့ၣ်ၡူးခရံာ်မံၤန့ၣ် ယဟံၣ်ဖိဃီဖိအိၣ်ဒီးတၢ်အဲၣ်တၢ်ကွံ, နကတိၤထီၣ်ယဲန့ၣ် အဝဲအိၣ်လီၤ. လၢကစၢ်ယ့ၣ်ၡူးခရံာ်မံၤန့ၣ် ယဟံၣ်ဖိဃီဖိသးခုလၢကစၢ်ပူၤတဘိယူၢ်ဃီ, လၢကစၢ်ယ့ၣ်ၡူးခရံာ်မံၤ ယဟံၣ်ဖိဃီဖိမၤနၢၤမုၣ်ကီၤလံၢ်, လၢကစၢ်ယ့ၣ်ၡူးခရံာ်မံၤန့ၣ် ကစၢ်မံၤဒိးဘၣ်တၢ်လၤကပီၤ. ဒီပုၢ်ဝဲၢ်, နကတိၤတၢ် အဝဲန့ၣ် တၢ်ကတိၤလၢအမၤထီၣ်မၤထီနဟံၣ်ဖိဃီဖိဒီး တၢ်ကတိၤလၢအမၤထီၣ်မၤထီ နတၢ်အိၣ်မူတၢ်လဲၤကျဲခါဆူညါ. လံာ်စီဆှံတဲ ပှၤလၢအဲၣ်ဒိးအမုၢ်နံၤဂ့ၤ အဲၣ်ဒိးထံၣ်မုၢ်နံၤဂ့ၤန့ၣ် တြီတၢ်အၢလၢနပျ့ၤအလိၤဒီး တၢ်ကတိၤလီတၢ်လၢနထးခိၣ်လိၤ, တၢ်ကတိၤအအၢအသီန့ၣ် ဒုးဟဲထီၣ်လၢနကိာ်ပူၤရ့ၣ်. နမ့ၢ်ကိးနဖိလၢမုၣ်ကီၤလံၢ်ဒီး အဝဲမ့ၢ်လီၤဂာ်မုၣ်ကီၤလံၢ်နမၤတပ့ၢ်ဘၣ်. အဃိန့ၣ် တဲလၢနဖိ, တဲနဖိန့ၣ် နမ့ၢ်ပှၤလၢအဘၣ်ဆိၣ်ဂ့ၤလၢကစၢ်ယွၤ, နမ့ၢ်ပှၤလၢ အဝဲကကဲထီၣ်တၢ်ကပီၤလၢပှၤအါဂၤအဂီၢ်, နမ့ၢ်ပှၤလၢအကဆှၢက့ၤ ပှၤသးသမူဆူကစၢ်ယွၤအအိၣ်, ဆိၣ်ဂ့ၤနဖိနမါဒီပုၢ်ဝဲၢ်, ဆိၣ်ဂ့ၤပှၤလၢနဃၢၤ, ဆိၣ်ဂ့ၤနဒီပုၢ်ဝဲၢ်လၢ အဝဲတသ့ၣ်ညါဒံးကစၢ်ယွၤသ့ၣ်တဖၣ် ဘါထုကဖၣ်, ပဘၣ်ဘါထုကဖၣ်န့ၢ်လီၤသးအဂီၢ် လံာ်စီဆှံတဲဝဲ, နၤဒီးယၤန့ၣ် ပလုၢ်ပပှ့ၤဒ်သိးသိးလီၤ. နတဂ့ၤန့ၢ်ယၤဘၣ်, ယတဂ့ၤန့ၢ်နၤဘၣ်. ကစၢ်ယွၤန့ၣ် တအဲၣ်ဒိးစံးအါစှၤတၢ်ဘၣ်. ဒီပုၢ်ဝဲၢ် ဖဲပအိၣ်မူအခါန့ၣ် စံးဘျုးက့ၤ တၢ်လၢကစၢ်ယွၤဟ့ၣ်ပှၤ, ကစၢ်ယွၤဟ့ၣ်ပှၤပဖိပမါ ပဘၣ်စံးဘျုးကစၢ်ယွၤ, ကစၢ်ယွၤဟ့ၣ်ဒုးပာ်မူပှၤ မုၢ်နံၤတနံၤညါပမူဘၣ် ပဘၣ်စံးဘျုးကစၢ်ယွၤ. စံးဘျုးကစၢ်ယွၤ ဒီပုၢ်ဝဲၢ် ဖဲပအိၣ်မူအခါ မၤလၤကပီၤကစၢ်ယွၤ တၢ်လၢကစၢ်ယွၤမၤတသ့ဘၣ်န့ၣ် တအိၣ်ဘၣ်နီတမံၤဘၣ်. ဃ့တၢ်တက့ၢ်ဒီးတၢ်ကဟ့ၣ်သုလီၤ. ဃုတၢ်တက့ၢ်ဒီးသုကထံၣ်န့ၢ်တၢ်လီၤ. ဒိတကျိးတၢ်တက့ၢ်ဒီးတၢ်ကအိးထီၣ်န့ၢ်သုလီၤ. မးသဲ ဆၢဒိၣ် 7 ဆၢဖိ 7 တဲဒၣ် ကစၢ်ယ့ၣ်ၡူးခရံာ်တဲ သုမ့ၢ်ဃ့တၢ်လၢယမံၤဒီးယကမၤလီၤ. ဃ့တၢ်ကတိၤတၢ်လၢနထးခိၣ်, ကတိၤတၢ်လၢနထးခိၣ်, အဝဲန့ၣ်မးနကအီၣ်ဘၣ်က့ၤတၤသၣ်အဝဲန့ၣ်လီၤ. နကတိၤတၢ်အဂ့ၤဒီးနကထံၣ်ဘၣ်တၢ်ဂ့ၤလီၤ. ဒီပုၢ်ဝဲၢ်, အဝဲန့ၣ်ကစၢ်ယွၤကလုၢ်ကထါပာ်ဖျါလၢတၢ်မ့ၢ်တၢ်တီလီၤ. ဒီပုၢ်ဝဲၢ်, ယတၢ်ဟ့ၣ်ဂံၢ်ဟ့ၣ်ဘါနၤတနံၤညါအံၤ, ယဆၢလၢကကဲထီၣ်တၢ်ကပီၤလၢနဂီၢ်, မ်ယွၤကဆိၣ်ဂ့ၤက့ၤအကလုၢ်ကထါ, ဒီးမ်ကစၢ်အမံၤကဒိးဘၣ်တၢ်လၤကပီၤအစိၤစိၤဃၣ်တက့ၢ်. မ်ယွၤကဆိၣ်ဂ့ၤက့ၤသုကိးဂၤဒဲးတက့ၢ်. အၤမ့ၣ်.